လၢအအိၣ်လၢကီၢ်အမဲရကၤသ့ၣ်တဖၣ် လၢသုပှၤတဝၢပူၤန့ၣ် တၢ်ကွၢ်ဆၢၣ်မဲာ်လၢသူၣ်စၢ်သးဘီၣ်သ့ၣ်တဖၣ် လီၤဘျၢလၢတၢ်မူၤတၢ်ဘှီးန့ၣ်အိၣ်ဧါ. ဟံၣ်ဖိဃီဖိလၢအိၣ်ဒီးတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ ခီဖျိလၢသုဒံသုဖိသ့ၣ်တဖၣ်န့ၣ် ဘၣ်တၢ်ကွဲန့ၢ်လွဲန့ၢ်အီၤ ဒီးကဲထီၣ်ပှၤသူဆၢတၢ်မူၤတၢ်ဘှီးအိၣ်ဧါ. ဟံၣ်ဖိဃီဖိလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ပှၤလၢအအဲၣ်ဘၣ်ဝဲအသးသမူလီၤမၢ်ခီဖျိလၢတၢ်မူၤတၢ်ဘှီးအဃိအိၣ်ဧါ. ဒီပုၢ်ဝဲၢ်သ့ၣ်နီၤ, သုကြၢးသ့ၣ်ညါဝဲဒၣ် ပှၤလၢအစိာ်ခီအဆှၢတၢ်မူၤတၢ်ဘှီးအအါကတၢၢ်လၢကီၢ်အမဲရကၤန့ၣ် မ့ၢ်ဝဲဒၣ် El Mencho န့ၣ်လီၤ. ဒီး El Mencho ဝဲအံၤန့ၣ် ခီဖျိလၢတၢ်လဲၤဖီၣ်မၤသံအီၤအဃိန့ၣ် တၢ်ပြံထီၣ်ဝဲဒၣ်ဒီဘ့ၣ်လၢ Mexico ဖဲန့ၣ် ဒီးပှၤဖီၣ်ပျံၤလီၢ်ခံန့ၣ်မတၤလဲၣ် Donald Trump လီၤ. ဘၣ်မနုၤဃိလဲၣ် Donald Trump သ့ၣ်ညါဝဲဒၣ်လၢပှၤသ့ၣ်တဖၣ်အံၤဆှၢတၢ်မူၤတၢ်ဘှီးဒီးမၤဟးဂီၤအမဲရကၤသူၣ်စၢ်သးဘီၣ်အဃိန့ၣ် အဝဲတဝဲန့ၣ်နီၤ တဲဒၣ်ကလဲၤဖီၣ်ဒီး ကမၤဘျ့ကွံာ်ဒၣ်ပှၤတဂၤအံၤ ဘၣ်ဆၣ်ဒီးခီဖျိကဲလၢ Mexico ထံကီၢ်ပူၤဒီး Mexico ကီၢ်ခိၣ်တဝဲန့ၣ် တပျဲဝဲဒၣ်ဘၣ်. ဘၣ်မနုၤဃိလဲၣ် မ့ၢ်ပျဲကၢ်န့ၣ်န့ၣ် လီၤဂာ်လၢဒ်သိးအဝဲအစိကမီၤတအိၣ်ဘၣ်မ့ၢ်နီၤ အဃိန့ၣ် မၤသကိးဝဲဒၣ်ဒီးအမဲရကၤ intelligence နီၤ အမဲရကၤ spy သ့ၣ် တၢ်မဲာ်ချံသ့ၣ် လၢတၢ်လဲၤဖီၣ်မၤန့ၢ်ဝဲဒၣ် El Mencho ဝဲအံၤ ဒီးအဝဲသ့ၣ်န့ၣ်နီၤ လဲၤဃုဝဲဒၣ်အီၤဒီးလူၤပိာ်ဝဲဒၣ်ခံဘၣ်န့ၣ် ခီဖျိဝဲဒၣ်လၢ El Mencho အတၢ်ပိာ်မုၣ်အဃိနီၤ. ဒီး El Mencho န့ၣ် အမါအိၣ်ဒီးတၢ်တဂၤအံၤန့ၣ် ကမ့ၢ်ဝဲဒၣ်ဒ်သိးအမါဖိသၣ်ဒ်န့ၣ်ဒၣ်ဝဲ, ဒီးပှၤလူၤပိာ်ထွဲဝဲဒၣ်အမါဖိသၣ်ခံတုၤလၢအဝဲအိၣ်ခူသူၣ်ဝဲဒၣ်တၢ်လီၢ်မ့ၢ်နီၤ. ဒီးပတဲဝဲဒၣ်လၢတၢ်လဲၤနုာ်လီၤခးဝဲဒၣ်အီၤဒီးခးဆၢလိာ်သးလၢကျိတစဲးလီၤမးတထဲန့ၣ်ဘၣ်နီၤ. ဘၣ်ဆၣ်ဒီး El Mencho စံၣ်ထီၣ်ဝဲဒၣ်လၢ ပှၢ်ပူၤန့ၣ်နီၤ ပှၤလဲၤကွၢ်အံၤန့ၣ် ကဲဝဲဒၣ်လၢကျိဘၣ်အီၤဒီးအသံဝဲဒၣ်, မ့မ့ၢ်ဝဲဒၣ်လၢအတၢ်ပိာ်မုၣ်အီၤဒ်န့ၣ်နီၤ ပှၤဖီၣ်န့ၢ်ဒီးပှၤက့ၤဆှၢလၢ တၢ်လီၢ်လၢအဘံၣ်ဘၢအဂၤတတီၤတဝဲလၢတၢ်န့ၣ်အဃိန့ၣ် အဝဲသ့ၣ်ပြံထီၣ်ဝဲဒၣ်တၢ်လၢ Mexico ခဲအံၤဖးဒိၣ်လီၤ. ဒီးတယံာ်ဘၣ်န့ၣ်နီၤ စီၤပၤသံတဂၤန့ၣ် စီၤပၤသီကထီၣ်ဝဲဒၣ်လီၤ. စံးတၢ်န့ၣ် တၢ်လၢတၢ်မူၤတၢ်ဘှီးအခိၣ်တဝဲန့ၣ် မ့ၢ်သံန့ၣ် အပျဲၢ်လၢကထီၣ်ဝဲဒၣ်အလီၢ်န့ၣ် အိၣ်ဝဲဒၣ်လီၤ. အဃိန့ၣ် ပှၤတဲဒၣ်လၢမ့ၢ်အမါဖိကထီၣ်ဧါ အမါကထီၣ်ဧါနီၤ. အဃိန့ၣ် တၢ်မူၤတၢ်ဘှီးန့ၣ် မ့ၢ်ဝဲဒၣ်တၢ်လၢအမၤဟးဂီၤဝဲဒၣ်ပှၤသူၣ်စၢ်သးဘီၣ်အါကတၢၢ်, ဒီးပှၤလၢအဆှၢတၢ်မူၤတၢ်ဘှီးသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢအအိၣ်ဝဲဒၣ်လၢ Mexico ဒီးထံကီၢ်လၢ South America တပၤနီၤ drug cartel နီၤ. စံးတၢ်န့ၣ် တၢ်မူၤတၢ်ဘှီးအစီၤပၤသ့ၣ် အိၣ်ဝဲဒၣ်ဒီဒူၣ်, ဒီးလၢတၢ်ပြံထီၣ်တဘျီအံၤန့ၣ် မၤကတနံၤတၢ်ပာ်ဖျါန့ၣ်နီၤ Mexico National Guard ဝဲန့ၣ် သံဝဲဒၣ် 25 ဂၤ, ဒီးလၢ cartel တပၤန့ၣ် သံဝဲဒၣ်လၢ 30 ဘျဲၣ်မ့ၢ်နီၤ. ဒီးခဲအံၤတဝဲန့ၣ်နီၤ တၢ်ပြံထီၣ်ဝဲန့ၣ် တဝံၤဒံးဘၣ် ကလဲၤသးဆံးလဲၣ်အီၤဒ်န့ၣ် ပကခိးကွၢ်ဝဲဒၣ်လၢတၢ်ကစီၣ်ဝဲအံၤန့ၣ်လီၤ. တၢ်ဘျုး.